Hello ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါမၤရှး 28 သီ 2022 မ့ၢ်ဝဲဒၣ် Monday မုၢ်ဆး, ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယကပာ်ဖျါထီၣ်သုဘၣ်ဃးဝဲဒၣ်လၢကီၢ်အမဲရကၤပူၤတၢ်ကစီၣ်ဖိတစဲး, ဒီးတနံၤညါအံၤန့ၣ်နီၤ car crash နီၤ, ကါဘၣ်တဲာ်လိာ်သးကဲထီၣ်ဝဲဒၣ်လၢ Pennsylvania ဖဲန့ၣ်နီၤ, ကဲအဝဲန့ၣ် ကါတဘျုးခိၣ်ညါနီၤ, ကါအဝဲန့ၣ် truck ဖးဒိၣ်သ့ၣ်ပာ်စ့, ကါဖိသ့ၣ်ပာ်စ့နီၤ, ခီဖျိလၢကျဲဒၣ်ဝဲန့ၣ် snow လီၤစ့, ဘျီဒ်န့ၣ် တၢ်ကဒုကယီၢ်နီၤ, ကဲဒၣ်ဒ်သိးလၢအဝဲန့ၣ် fog မ့ၢ်နီၤ, နကွၢ်တၢ်ဖျါတဆံဘၣ်, အဃိသတးန့ၣ် တၢ်ဘျ့စ့နီၤ, ဒီး crash ကဲထီၣ်ဝဲဒၣ်, ဒီးဖဲအံၤန့ၣ်နီၤ ကါဒၣ်ဝဲတဘျုးခိၣ်နီၤ တီၢ်ပူထီၣ်သး မ့ၢ်ဝံၤန့ၣ် ပှၤသံဝဲဒၣ် ကပာ်ဖျါထီၣ်န့ၢ်သုတၢ်ဂ့ၢ်ဝဲအံၤန့ၣ်လီၤနီၤ. ဒီးကဲထီၣ်ဝဲဒၣ်လၢနီၤ Pennsylvania Highway လၢ Monday တနံၤညါအံၤ, ဒီးပှၤသံဝဲဒၣ်တၢဂၤနီၤ, ပှၤသံဝဲဒၣ်တၢဂၤ တဲဝဲဒၣ်နီၤ crash တခါအံၤန့ၣ်နီၤ လီၤဂာ်မးဒ်သိးလၢအဝဲန့ၣ် တၢ်ဒုးပျီနီၤ, သိလ့ၣ်သ့ၣ်တဖၣ်န့ၣ် ဒီဒူၣ်နီၤ, အခိၣ်လၢအကယၤညါနီၤ, အဝဲန့ၣ် ကါ truck ဖးဒိၣ်သ့ၣ်ပာ်စ့, ကါဖိသ့ၣ်ပာ်စ့နီၤ, ဖဲန့ၣ်န့ၣ်နီၤ အဝဲန့ၣ် တီၢ်ပူထီၣ်သးလၢကျဲဖီခိၣ်ဖဲန့ၣ်နီၤ, ဒီးအဝဲန့ၣ် ခီဖျိလၢနီၤ တၢ်ခုၣ် ပကတဲတၢ်လဲၣ် တၢ်သဝံမ့ၢ်နီၤ fog နီၤ black cloud smoke နီၤ လီၤဂာ်ဒ်သိးတၢ်သဝံဒ်န့ၣ် အဝဲန့ၣ်ခုၣ်ထီၣ်ဝဲဒၣ်လၢ ဝဲန့ၣ်သိလ့ၣ်လၢအပိၢ်ထီၣ်ပိၢ်ဖးထီၣ်ဝဲဒၣ် ဒီးအစှၤကတၢၢ်န့ၣ်နီၤ သိလ့ၣ်န့ၣ် အခိၣ်န့ၣ်မ့ၢ်နီၤ အစှၤကတၢၢ်အခိၣ် 20 ညါနီၤ, အခိၣ် 20 ညါန့ၣ် ဘၣ်ဒိ ပကတဲတၢ်လဲၣ် crash မ့ၢ်နီၤ ဘၣ်တဲာ်လိာ်သး, ဒီးအဝဲန့ၣ် truck န့ၣ် ကမ့ၢ်ဝဲဒၣ် truck ဖးဒိၣ်န့ၣ် ယဲၢ်ခိၣ်နီၤ, ဒီး truck လၢအမဲရကၤဝဲန့ၣ် ပှၤလၢအိၣ်လၢ ယလဲၤပာ်ထီၣ်လၢတၢ်ဂီၤတဘ့ၣ်လဲၣ်, ပှၤလၢအိၣ်လၢအမဲရကၤသ့ၣ်တဖၣ်ဒ်သ့ၣ်ညါဝဲလီၤနီၤ, အဝဲတၢ်ဂီၤလၢတဘ့ၣ်နီၤ sorry ပာ်ထီၣ်န့ၢ်သုတၢ်ဂီၤလၢကမၣ်, ပှၤလၢအိၣ်လၢအမဲရကၤပူၤသ့ၣ်တဖၣ်ဒ်သ့ၣ်ညါလီၤနီၤ, truck ဖးဒိၣ်လၢအမဲရကၤသ့ၣ်တဖၣ်န့ၣ် အဘဲအိၣ် 18 ဘဲညါနီၤ, အဘဲသ့ၣ်တဖၣ်န့ၣ် အိၣ်လၢပကတဲတၢ်လဲၣ် truck လၢနထံၣ်ဘူးလၢကီၢ်ပယီၤဒီးအမဲရကၤန့ၣ်နီၤ လီၤဆီဖးဒိၣ်လီၤနီၤ, အဃိသတးန့ၣ် truck ဖးဒိၣ်န့ၣ် ပာ်ဝဲဒၣ်ယဲၢ်ခိၣ် ကဲထီၣ်ဝဲဒၣ်လၢ rural section of Interstate 81 နီၤ, အဝဲန့ၣ် Interstate 81 ဖဲန့ၣ် ကိးဝဲဒၣ်မံၤလဲၣ် Schuylkill County ဧါနီၤ, ကဲထီၣ်ဒၣ်လၢဂီၤခီ 11 နၣ်ရံၣ်ဖဲန့ၣ်, ဒီးပှၤသံဝဲဒၣ်သၢဂၤ, ဒီးသိလ့ၣ်သ့ၣ်တဖၣ်ပူထီၣ်ဝဲဒၣ်သး, ဒီးအဝဲန့ၣ် ကဲဝဲဒၣ်လၢ snow လီၤ ဒီး fog မ့ၢ်နီၤ, တၢ်သဝံကန့ၣ် ဒီး driver တဝဲန့ၣ်နီၤ ကွၢ်တၢ်လၢအမဲာ်ညါတဖျါဘၣ်နီၤ, ဒီးအဝဲန့ၣ်ခဲခဲအံၤန့ၣ်နီၤ highway lanes သ့ၣ်တဖၣ်န့ၣ် တၢ်ပံးဃာ်ဝဲဒၣ်အီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဝဲန့ၣ် ကပျးအါထီၣ်န့ၢ်သုတၢ်ဂီၤဝဲနီၤ, လၢ scroll ပျးန့ၢ်သုခီစဲးဖိ က share ဝဲဒၣ် screen တစဲးဖိ Okay နီၤ, ဖဲန့ၣ်သုကထံၣ်ဝဲဒၣ်နီၤ, သုကထံၣ်ဝဲဒၣ် န့ၣ် သိလ့ၣ်ဒီဒူၣ်ညါနီၤ, ကမၤလဲၢ်ထီၣ်စဲး ကွၢ်ဖျါဒိၣ်ထီၣ်စဲး, Okay နီၤ, အံၤနကွၢ်စၢ် FedEx အကါတခိၣ်န့ၣ်နီၤ, ဒီးအ့ကါဆံးဆံးဖိသ့ၣ်တဖၣ်န့ၣ်နီၤ, ဒီဒူၣ်ညါနီၤ, လၢဖဲန့ၣ်န့ၣ် ပိၢ်ထီၣ်နီၤ, နကွၢ်စၢ်လၢအဝဲန့ၣ် fire truck သ့ၣ် fireman သ့ၣ်အိၣ်လၢဖဲန့ၣ်နီၤ, ဘျီဒ်န့ၣ် အဝဲန့ၣ် တၢ်ဆါဟံၣ်ကါသ့ၣ်မတၤသ့ၣ်ဟဲက့ၤလီၤ, နကွၢ်စၢ်ဝဲန့ၣ် လီၤပျံၤလီၤဖုးညါနီၤ, တဲဝဲဒၣ်လၢနီၤ ပှၤနီၢ်နီၢ်န့ၣ် ကရီကဒါစံၣ်ထီၣ်ဝဲဒၣ်လၢသိလ့ၣ်ပူၤမ့ၢ်နီၤ, ဖဲန့ၣ် at least five trucks were involved in the wreck နီၤ, လၢအဝဲန့ၣ် သိလ့ၣ်ဘၣ်တဲာ်လိာ်သးဒီးလီၤဃံၣ်ဒ်န့ၣ် truck န့ၣ် ပာ်ဝဲဒၣ်ယဲၢ်ခိၣ်မ့ၢ်နီၤ, နကွၢ်စၢ်ဝဲန့ၣ် တၢ်ဟးဂူာ်ဟးဂီၤသ့ၣ်တဖၣ်လီၤပျံၤညါ You can't have an office when you're not in an office. Well, unless you have Connecteam. With Connecteam's app, you can easily track နကွၢ်စၢ်ဝဲနီၤ. ခုၣ်ထီၣ်ညါန့ၣ်, ခုၣ်ထီၣ်ညါန့ၣ်, စဲးအါကိ Bring down the lane, you're gonna have to give us some water. Copy that. scary, right? နကွၢ်စးအံၤန့ၣ် ပလံး trooper အကါပာ်တခိၣ်က့ state trooper နီၤ, အပာ်ဃုာ်ဝဲဒၣ်ဒီးမုၢ်ဂၤဒ်လဲၣ်, camper ကါဖးဒိၣ်ပာ်ဃုာ်က့ ကးဆံးဆံးဖိသ့ၣ်တဖၣ်ဒ်လီၤပျံၤညါနီၤ, ပှၤလၢ ယၤယပျံၤကတၢၢ်လီၤ, မ့ၢ်ဘၣ်ဃးလၢ accident ဒ်ခွံကလးလီၤ. နဆိကမိၣ်စးနကဲပှၤကညီ နဃံနကွဲးဆၢန့ၣ်ဒံးဒၣ်, ပှၤမ့ၢ် နမ့ၢ်ဘၣ်တူၢ်ဘၣ်တဲာ်နလီၤဃံဘၣ်က့ၤကါဒံးနီၤ, အဝဲန့ၣ်ကါဘၣ်တဲာ်ညါန့ၣ် ကါန့ၣ်အလဲၤန့ၣ်အရှဲးဆူၣ်မးနီၤ, ဟဲညါလၢဆူၣ်ဆူၣ်ဘၣ်တဲာ်နၤဒီး ယဲယပျံၤတပှၢ်လီၤနီၤ, ခွံကလးလီၤနီၤ. နကွၢ်စးန့ၣ် တၢ်ဟးဂူာ်ဟးဂီၤသ့ၣ်တဖၣ်အံၤန့ၣ် သိလ့ၣ်အဆံးဖိဆၢဒ်လီၤပျံၤဒီးလီၤသးကညီၤပှၢ်လီၤ. မ့မ့ၢ်လၢ camper ဖးဒိၣ်သ့ၣ်မတၤသ့ၣ်အီၤဒ်န့ၣ် ပကတဲတၢ်လဲၣ် အဂီၤဒိၣ်မးနီၤ, အ cover အဒီသဒၢနၤကန့ၢ်တစဲးမးနီၤ, မ့ၢ်ဧါ, သိလ့ၣ်ဆံးဆံးဖိဆၢဒ်ဒီး အဒီသဒၢနၤကန့ၢ်ဧါ. အံၤနကွၢ်စးအံၤ သ့ၣ်လီၤလၢသ့ၣ်ခီၣ်ထံးတနီၤနီၤ, မ့ၣ်အူအီၣ်ထီၣ်နီၤ engine သ့ၣ်တဖၣ်အံၤ နကွၢ်န့ၣ် လီၤပျံၤတပှၢ်လီၤ. ခွံကလးလီၤ, ကါသ့ၣ်ဖျိးညါလၢကျဲကပၤသ့ၣ်ကယၢ်ပၢ်လီၤ. အံၤလၢ တၢ်န့ၣ် snow ကျါန့ၣ် ယဲယနီၣ်ကါယပျံၤတၢ်ရၣ်, ယမ့ၢ်ယနီၣ်ကါတဘျီလၢ snow ကျါ ယတဲသ့ဝံၤလံမ့ၢ်ဧါ, ဘၣ်လၢယဒၢန့ၣ် ယပျံၤညါ, အဝဲန့ၣ် ဘၣ်လၢတၢ်ခံးနီၤ, ဘျီဒ်န့ၣ် ဘှ့ၣ်လီၤတကးဘၣ် ကလံၤအူဒၣ်န့ၣ် နတထံၣ်တၢ်နီတမံၤဘၣ်. နကါန့ၣ် ဟးလၢကျဲဖီခိၣ်ဧါ တဟးလၢကျဲဖီခိၣ်ဧါမးန့ၣ် နတသ့ၣ်ညါလၢၤဘၣ် ထဲန့ၣ်ပတီၢ်ညါ, တၢ်တဘျီန့ၣ် ဘၣ်လၢယဒၢနီၤ, ယဆိကမိၣ်ဒ်တၢ်တခီအံၤန့ၣ် ယသံလီၤတံၢ်လံ, ယဟီၣ်ညါထံၣ်န့ၣ် ဒီးမဲာ်ထံမဲာ်နိန့ၣ် ကိးညါယတသံဘၣ်နီၤ. ခွံကလးလီၤ, ယဒုးဃ့ကစၢ်ယွၤလီၤ. သုမ့ၢ်လဲၤမ့ၢ်က့ၤတၢ်န့ၣ် ပလီၢ်သုသး, snow မ့ၢ်လီၤကဲအံၤန့ၣ် သုဘၣ်နီၣ်ကါကယီကယီလီၤနီၤ. သုနီၣ်မ့ၢ်ချ့ဒ် မ့ၢ်ဘျးတခိၣ်ဒ် နကွၢ်စးအံၤ မ့ၢ်ဘျးတခိၣ်ဒ်တညီဘၣ်နီၤ. Okay နီၤ, အဝဲန့ၣ်ဘၣ်ဃးဝဲဒၣ်လၢ ကါအဝဲန့ၣ် accident န့ၣ်ညါ, ဒီးကရှဲပျၢ်သု ကရှဲသ့အသီတခါန့ၣ် ကဲဝဲဒၣ်လၢ Oscar တနံၤညါအံၤန့ၣ် တၢ်ဟ့ၣ်လီၤဝဲဒၣ်နီၤ, အဝဲန့ၣ် Oscar မ့ၢ်နီၤ, ဒီး Oscar န့ၣ် ကဲဒၣ်မတၤဒ်လဲၣ်နီၤ. Oscar Award န့ၣ် ကဲဒၣ်မတၤဒ်လဲၣ်နီၤ. Oscar Award န့ၣ် ကဲဒၣ်ကိးနံၣ်ဒဲးန့ၣ် တၢ်ဟ့ၣ်ဝဲဒၣ် performers သ့ၣ်တဖၣ်နီၤ, director သ့ၣ်တဖၣ်, technician သ့ၣ်တဖၣ်နီၤ, ဘၣ်ဃးဝဲဒၣ်လၢပှၤဒိတၢ်ဂီၤမူ industry နီၤ, ဘၣ်ဃးလၢပှၤဒိတၢ်ဂီၤမူ industry န့ၣ်နီၤ, judge သ့ၣ်တဖၣ် vote ဝဲဒၣ်နီၤ, လၢ Academy of Motion Picture Arts နီၤ, Sciences သ့ၣ်တဖၣ်ဒီးအဝဲသ့ၣ်ဟ့ၣ်ဝဲဒၣ်နီၤ, Academy တခါန့ၣ် အဃိသတးန့ၣ် ဆိကမိၣ်ပဟဲအိၣ်လၢအမဲရကၤဒီး ပကဘၣ်မၤသ့ၣ်ညါသးလၢ Oscar အဝဲန့ၣ် Academy မ့ၢ်နီၤ. ဒီးတနံၤညါအံၤန့ၣ် ပှၤဟ့ၣ်ဝဲဒၣ်ပှၤလၢအဒိးန့ၢ်ဘၣ်ဝဲဒၣ် Oscar န့ၣ် အိၣ်တဘျုးဂၤညါ, ဘၣ်ဆၣ်ဒီးယကပာ်ဖျါထီၣ်ဝဲဒၣ်လၢစှၤခါလၢတၢ်ဟ့ၣ်ဝဲဒၣ် Oscar မ့ၢ်နီၤ. ဒီး ပှၤလၢအဒိးန့ၢ်ဝဲဒၣ် Best Picture နီၤ, Best Pictures န့ၣ်နီၤ, film လၢ pictures လၢအဂ့ၤအသၢန့ၣ်နီၤ, တၢ်ဃုထၢထီၣ်ဝဲဒၣ်နီၤ, အိၣ်ဝဲဒၣ်တၢတခါန့ၣ် Don't Look Up နီၤ, Best Picture နီၤ, သုကွၢ်တၢ်ဂီၤမူဝဲအံၤဝံၤလံဧါနီၤ, အဂ့ၤကဲနာ်က့ ယဲတစဲးထဲန့ၣ်မ့ၢ်နီၤ, Don't Look Up မ့ၢ်ဝံၤန့ၣ် Drive My Car နီၤ, Drive My Car နလီၤဂာ်လၢတရူးအတၢ်ဂီၤမူနီၤ, Drive My Car ဒိးန့ၢ်ဝဲဒၣ် Best Picture က့, မ့ၢ်ဝံၤန့ၣ် Dawn အဝဲန့ၣ် Dawn န့ၣ်တၢ်ခါအံၤဧါ, Dawn တၢ်ဂီၤမူတခွ့နာ်က့ ဒိးန့ၢ်ဘၣ်ဝဲဒၣ် Best Picture Award, မ့ၢ်ဝံၤန့ၣ် King Richard, အဝဲန့ၣ် King Richard Best Picture Award, Licorice Pizza, Licorice Pizza စ့ၢ်ကီးဒိးန့ၢ်ဝဲဒၣ် Best Picture Award, Nightmare Alley, Nightmare Alley, Nightmare Alley ဒိးန့ၢ်ဘၣ် Best Picture Award, မ့ၢ်ဝံၤန့ၣ် The Power of the Day နီၤ, The Power of the Dog, The Power of the Dog, Best Picture Award, West Side Story, ဝဲန့ၣ် West Side Story, အဝဲန့ၣ်ကဲဒၣ်တၢ်ဂီၤမူသ့ၣ်တဖၣ်လၢအဒိးန့ၢ်ဘၣ်ဝဲဒၣ် Best Picture Award, မ့ၢ်ဝံၤန့ၣ် မင်းသမီးမုၣ်နီၤ, အဝဲန့ၣ် Best Actress နီၤ, မင်းသမီးမုၣ်လၢအဒိးန့ၢ်ဘၣ်ဝဲဒၣ်နီၤ, အဝဲန့ၣ် Oscar winner န့ၣ် အဝဲန့ၣ် Jessica Chastain နီၤ, ယသးပ့ၤနီၣ်ပာ်ထီၣ်အဂီၤ နာ်က့အဂီၤခဲကယကပျးသုနီၤ, Jessica Chastain, မ့ၢ်ဝံၤန့ၣ် ခံဂၤတဂၤန့ၣ် မ့ၢ်ဝဲဒၣ် Olivia Colman နီၤ ဒိးန့ၢ်ဘၣ်ဝဲဒၣ် Best Actress Award နီၤ မင်းသမီးလၢအသရုပ်ဆောင်ဂ့ၤသၢမ့ၢ်နီၤ The Lost Daughter အဝဲန့ၣ်တၢ်ဂီၤမူအခိၣ်တီဒ်န့ၣ် The Lost Daughter မ့ၢ်ဝံၤန့ၣ် Penelope Cruz, Penelope Cruz န့ၣ်စ့ၢ်ကီး ဒိးန့ၢ်ဘၣ်ဝဲဒၣ် Best Actress Award နီၤ လၢအမ့ၢ်ဝဲဒၣ် Parallel Mothers မ့ၢ်ဝံၤန့ၣ် Nicolas Kidman Being the Ricardos နီၤ Nicolas Kidman အိၣ်ဖဲလဲၣ် ခဲကမၤက share အဂီၢ်နီၤ. Okay အဃိသတးန့ၣ် ပှၤဒိးန့ၢ်ဘၣ်ဝဲဒၣ် Oscar nominee award တဘျုးဂၤ ဒီး Oscar န့ၣ် အါတက့ၢ်န့ၣ် ကဲဝဲဒၣ်ဒ်သိးမူဖးဒိၣ်တခါလၢကယဲၢ် မင်းသမီး မုၢ်သ့ၣ် မင်းသားသ့ၣ်နီၤ အဝဲသ့ၣ်လဲၤထီၣ်ဝဲဒၣ် ဒီးပှၤဟ့ၣ်လီၤဝဲဒၣ်တၢ်လၤကပီၤဝဲန့ၣ် ဒီးလၢမူဝဲအံၤန့ၣ် အဝဲသ့ၣ်ဟဲန့ၣ် ကူကၤဝဲဒၣ်တၢ်ကူတၢ်ကၤလၢနီၤ တၢ်ကူတၢ်ကၤသ့ၣ်တဖၣ်လၢပကတဲဒ်လဲၣ်နီၤ အကဲဝဲဒၣ် designer dress သ့ၣ်မ့ၢ်နီၤ. အဃိန့ၣ် ယအဲၣ်ဒိး share န့ၢ်ဝဲဒၣ်သု လၢတၢ်ကူတၢ်ကၤလၢအဝဲသ့ၣ်ကူကၤဝဲဒၣ်သ့ၣ်တဖၣ် တနံၤညါအံၤ let's start with the beginning. က share ဝဲဒၣ်နီၤ. သုကွၢ်ဖျါ ဖျါနီၤ. အဝဲန့ၣ် Jordan Strauss နီၤ. သုကွၢ်ဂ့ၤဧါ ဆ့ကၤဘံၣ်. အမဲရကၤဒ်နသ့ၣ်ညါလီၤနီၤ, community နသ့ၣ်ညါလီၤ, တၢ်ကူတၢ်ကၤသ့ၣ်ဒ်န့ၣ် အ style ဒ်နီၤ, ကၤဒီးအိၣ်ဖျါလၢန့ၣ်တက့ၢ်လၢအံၤတက့ၢ်လီၤနီၤ. တမ့ၢ် တမ့ၢ်ပှၤမံၤဘၣ်, မုၢ်ကန့ၣ် အကဲဒၣ် dress မ့ၢ်နီၤ. ယကွၢ်ဂ့ၤမးန့ၣ် ပိာ်ခွါကၤ suit ဒီးအရောင်ကၢအံၤန့ၣ် light မးန့ၣ် တၢ်ဂၤအံၤန့ၣ် လီၤဂာ်လၢ Korea အတရူးဧါ. ဆ့ကၤရှ့န့ၣ် ယိၤတလၢလံ, နကွၢ်ဝဲဒၣ်နီၤ, အဝဲသ့ၣ်ကၤဆ့ကၤသ့ၣ်န့ၣ် အခ့စါတအိၣ်ဘၣ်လၢၤယၤဘၣ်, ယကွၢ်အါလံဘျီဒ်န့ၣ်. Kevin, Kevin, Kevin Masu ပှၤဒိတၢ်ဂီၤမူအမံၤ, အဝဲန့ၣ် တၢ်ပိာ်မုၣ်အီၤဒ်န့ၣ် အကဲဒၣ် Kourtney Kardashian ဒီး Travis, အဝဲန့ၣ် Mila Kunis ယကွၢ်မံၤတဖျါမူနီၣ်ဘၣ်. အဝဲန့ၣ် Queen Latifah, actress နီၤ, ဆ့ကၤဘီဘီတဘ့ၣ်န့ၣ် တၢ်တဘ့ၣ်န့ၣ် style သ့ၣ်တဖၣ် ယဲယမ့ၢ်ကၤဒ်တလးယၤနီတဘ့ၣ်ဘၣ်. ပမ့ၢ်ဟ့ၣ်လီၤလၢဒဲကဝီၤဒ် ပှၤကါတဘၣ်နီတဘ့ၣ်ဘၣ်. ဆ့ကၤတဘ့ၣ်လီၤဂာ်လၢထံၣ်အီၤဒီး မၤတဂ့ၤ ဆ့ကူဆ့ကၤသ့ၣ်တဖၣ်န့ၣ် အပှ့ၤဒ်န့ၣ်နီၤ, တဘၣ်တဲလၢအမၢတဂ့ၤ တနီၤန့ၣ် ထီၣ်ဘးလၢအကလၢ်ညါ, တၢ်ကူတၢ်ကၤသ့ၣ်တဖၣ် မ့ၢ်ဝံၤန့ၣ်ကၤတဘျီလီၤ. တၢ်ဂီၤသ့ၣ်တဖၣ် တၢ်တဘ့ၣ်န့ၣ် ကွၢ်ဂ့ၤမးန့ၣ် တၢ်အဂီၤတဘ့ၣ်န့ၣ် မ့တမ့ၢ်မုၢ်ဂၤအံၤဒိတၢ်ဂ့ၤ, Penelope Cruz မး, အဝဲနာ်က့ဒိးန့ၢ်ဘၣ်ဝဲဒၣ်, ဒိးန့ၢ်ဘၣ်ဝဲဒၣ် award က့ Penelope Cruz န့ၣ် ဒိးန့ၢ်ဘၣ်ဝဲဒၣ် Parallel Mother နီၤ, အဝဲန့ၣ် အကဲဝဲဒၣ် nominee တဂၤက့ လၢအ winner ဒိးန့ၢ်ဘၣ်ဒၣ် Oscar အံၤမး, တၢ်ဂၤအံၤန့ၣ်ကဲအဝၤဘၣ်ယၤ Finneas ဒီး Billie Eilish, Billie Eilish ကၤဆ့ကၤဘ့ၣ်ကလဲၣ်နီၤ, ယတသ့ၣ်ညါဘၣ်ဝဲန့ၣ် ပှၤ fashion show အံၤန့ၣ် တဘ့ၣ်ကွၢ်ဂ့ၤ dress မ့ၢ် ဖံသးပှၢ်တဂၤအဒိတၢ်ဂီၤမူအကဲနီၢ်ပၤမုၣ်သ့ၣ်မနုၤသ့ၣ် light မး, dress ဘ့ၣ်ယကွၢ်ဂ့ၤက့ၤ Benedict Cumberbatch အဝဲဒိးန့ၢ်ဘၣ်ဒၣ် Best Actor က့မး, အကဲဝဲဒၣ် ဒိးန့ၢ်ဘၣ်ဒၣ် Oscar လၢ Best Actor မး, မင်းသား လၢအသရုပ်ဆောင်ဂ့ၤကတၢၢ်မး, အကျါပာ်က့ၤ, ဆ့ကၤတဘ့ၣ်ကပီၤကျံၤကျူၤညါ ဖျါထီၣ်ညါ တုၤထီၣ်ဘးလၢဖီခိၣ်တၢ်ခါဒ်ဆ့ၣ်နီၤဘၣ်ကသ့လၢၤ, ခီၣ်ဖံးကွၢ်ဂ့ၤညါ ကွၢ်ဂ့ၤလၢအခီၣ်ဖံး, ခီၣ်ဒ့တလူကူ တနီၤနီၤန့ၣ် ဖုၣ်မး တၢ်ဂၤဒ်ဆိကမိၣ်ဒ်ဖုၣ်ဒ်သိးယၤလီၤ, မ့ၢ်ယနီၢ်ကထီဂီၤတဲန့ၣ်က့ၤအသ့ၣ်ညါဘၣ်. ဆ့ကၤတဘ့ၣ် ဒီးခိၣ်ဆူၣ်တဖျၢၣ်န့ၣ်. Okay နီၤ, share န့ၢ်သုတစဲးဖိလီၤ လၢအကဲဝဲဒၣ် red carpet မ့ၢ်နီၤ. Alright, တၢ်ဘျုးဒိၣ်မးနီၤ. Chris Rock. အဝဲန့ၣ် မတၤဒ်လဲၣ်, အမံၤဒ်လဲၣ်, အလဲၤထိဝဲဒၣ်မဲာ်သၣ်တခါန့ၣ်မ့ၢ်, I know it's go virus, အကဲဝဲဒၣ် တဲမၤဒ်လဲၣ်, တဲလီၤနံၤတၢ်က့လီၤမ့ၢ်, အဝဲလဲၤထိဝဲဒၣ်မဲာ်သၣ်လီၤဂာ်လၢအထိမဲာ်သၣ်န့ၣ် အပှံၢ်ထၣ်နီၢ်ကီၢ်က့လီၤမ့ၢ်. We already talk about Russia. I know that that was so, I don't know. အလဲၤထီၣ်ဒဲဝဲမဲာ်သၣ် လၢတၢ်မဲာ်ညါ ဆိကမိၣ်မ့ၢ်နီၤ, မ့ၢ်တဲဝဲသ့ၣ်ဂ့ၤဂ့ၤသ့ၣ်သ့လီၤမ့ၢ်, လဲၤထီၣ်ဒဲဝဲမဲာ်သၣ်လၢတၢ်မဲာ်ညါခါဒ် ကဲပၠးလၢပှၤမၤ Oscar မူပွဲညါမ့ၢ်နီၤ, တလၢတစဲးမ့ၢ်နီၤ. I think. Alright, တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ, လၢခံမးန့ၣ် ပကတဲအါထီၣ်ဝဲဒၣ်တၢ်ကစီၣ်သ့ၣ်တဖၣ်, ခဲမုၢ်ဆ့ၣ်န့ၣ် ယအိၣ်ဝဲဒၣ်ဒီးတၢ်ကစီၣ်ဖးဒိၣ်နီၤ, big announcement ပထုးထီၣ်ဝဲဒၣ် lucky draw နီၤ, lucky draw န့ၣ် တဘ့ၣ် 20 နီၤ, အဝဲန့ၣ် prize န့ၣ် first prize နီၤ, ပှၤလၢအဝဲန့ၣ် ပမ့ၢ် draw lucky အဒ်န့ၣ် first prize န့ၣ် 15000 မၢညါ, second prize န့ၣ် 5000 မၢ, third prize န့ၣ် 30000 မၢဒီးတၢ်ဂၤအဃိန့ၣ် ခဲမုၢ်ဆ့ၣ်မးန့ၣ် ယကပာ်ဖျါထီၣ်လီၤတံၢ်လီၤဆဲး, ပှၤလၢအဲၣ်ဒိးပှ့ၤသ့ၣ်တဖၣ်န့ၣ် သုကိးဖိသုပှ့ၤသ့လီၤ. အရ့ဒိၣ်ဝဲဒၣ်လၢသုဆှၢက့ၤ ဒီးသုမၤန့ၢ်ဝဲဒၣ် number တခါအံၤလီၤနီၤ. တၢ်တက့မ့ၢ်တအိၣ်လၢသုအိၣ်နာ်က့ number တခါမ့ၢ်အိၣ် ဒီးသုမံၤသ့ၣ်မတၤသ့ၣ်အိၣ်ဖဲအံၤလီၤန့ၣ် အ့စ့လီၤနီၤ. အဝဲန့ၣ် ပဖၢနုာ်သုလၢ draw ပူၤသ့လီၤ. အဃိန့ၣ် ယကဆါဝဲဒၣ်ပှၤအိၣ်လၢ state ကိးဘ့ၣ်ဒဲးတဝဲန့ၣ်နီၤ သုပှ့ၤဝဲဒၣ်သ့နီၤ. အဃိန့ၣ် ခဲမုၢ်ဆ့ၣ်မးန့ၣ် ယကပာ်လီၤလီၤတံၢ်လီၤဆဲးဝဲဒၣ်တစဲးမးနီၤ. Okay. ဟဲ ဟ့ၣ်ဂံၢ်ဘါလၢ thumbs up ကီးလၢ comment, subscribe လၢ Daily Karen News Channel ဖီလာ်. Bye bye.